နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Thairath Online အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ် တဲဝဲ ติมอร์เลสเต น้องใหม่อาเซียน เปิดกระบวนการกฎหมายฟ้องผู้นำเมียนมา ก่ออาชญากรรมสงครามต่อมนุษยชาติ အဝဲန့ၣ်မ့ၢ်တၢ်ကစီၣ်ခိၣ်တီ, မ့မ့ၢ်လၢပှၤကညီကျိာ်န့ၣ် တဲဝဲဒၣ်လၢ ติมอร์เลสเต ကီၢ်လၢအမ့ၢ်ဝဲဒၣ် ASEAN ကီၢ်စၢဖှိၣ်သီသံၣ်ဘှဲတဘ့ၣ် အဝဲအိးထီၣ်ဝဲဒၣ်အစံၣ်ညီၣ်ကွီၢ်န့ၣ် ခီဖျိလၢပှၤလဲၤတၢၢ်အီၤအိၣ်မး, ပှၤလဲၤတၢၢ်ဝဲဒၣ်ဒီး ติมอร์เลสเต အစံၣ်ညီၣ်ကွီၢ်န့ၣ် လၢပယီၤန့ၣ် မ့ၢ်ပှၤမၤသံလ့ၤတူာ်လ့ၤတီၤတၢ်လၢကီၢ်ပယီၤပူၤ, အဃိသတးဒီးန့ၣ် ခီဖျိလၢပှၤလဲၤတၢၢ်အိၣ်ဝဲဒၣ်ကကန့ၣ်န့ၣ် ติมอร์เลสเต အစံၣ်ညီၣ်ကွီၢ်သ့ၣ်တဖၣ်န့ၣ်ဒီး ဘၣ်အိးထီၣ်ဝဲဒၣ် တၢ်မူၤတၢ်ရၤသ့ၣ်တဖၣ် ဒ်သိးဒီး ကဃိထံဒီးကစံၣ်ညီၣ်ဝဲဒၣ်ပယီၤသုးပဒိၣ်တဖုအံၤန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ 4/2/2026 ဖဲမုၢ်ဆါခီ 12 နၣ်ရံၣ်တီတီန့ၣ်လီၤ. တၢ်လၢ ติมอร์เลสเต ဒီးပယီၤန့ၣ် ဒ်သိးဒီးယသ့ၣ်ညါဘၣ်န့ၣ် အတဖီၣ်မံလီၤအသးဒိၣ်ဒိၣ်ဘၣ် လၢ ติมอร์เลสเต တကဲထီၣ် ASEAN ကီၢ်စၢဖှိၣ်ဘၣ်လံ, လၢ ติมอร์ ကဲထီၣ်ဒၣ်ကီၢ်သီၣ်သီအစိၤလၢညါခါလံ. အဃိသတးဒီးန့ၣ်ဒီး တဘျီညါအံၤ ติมอร์เลสเต ကဲထီၣ်ကဒီးဝဲဒၣ် ASEAN ထံကီၢ်အ member အသီတဘ့ၣ်အဃိသတးဒီးန့ၣ်ဒီး အဝဲပှၤလဲၤတၢၢ်အီၤလၢ ပယီၤသုးန့ၣ် မၤသံမၤဝီ မၤလီၤတူာ်လီၤဆ့း ပှၤဆွံၣ်ပှၤမျိုးလၢကီၢ်ပယီၤပူၤ အဃိန့ၣ် အဝဲအိးထီၣ်ဝဲဒၣ်အစံၣ်ညီၣ်ကွီၢ်ဖှံကၠီၤလီၤ တၢ်တၢ်ဘၣ်နၢ်တီၤယံၤပှၤတဂၤဧၢ, ယဆိကမိၣ်မ့မ့ၢ်မ့ၢ် online ဒီး ကခုၣ်ထီၣ်နၤတကလုာ်ဝဲန့ၣ်, တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါထီၣ် 4 သီ 2026 အံၤန့ၣ် website လၢအမ့ၢ်ဝဲဒၣ် Myanmar Now အဝဲပာ်ဖျါထီၣ်ဝဲဒၣ်ကကအံၤ, တၢ်ကရၢကရိတဖုကဲဝဲဒၣ်ပှၤဆီတၢ်ကရၢကရိလီၤ. Chin Human Rights Organization ကိးဝဲဒၣ်လၢ CHRO အဝဲလဲၤတၢၢ်ဝဲဒၣ် လဲၤတၢၢ်ဝဲဒၣ်ပယီၤမး လဲၤတၢၢ်ဝဲဒၣ်လၢ Dili တံၣ်မီ အဝ့ၢ်ခိၣ် လၢ ติมอร์เลสเต အကီၢ် လၢအပူၤကွံာ် 2 နွံလံ. အလဲၤတၢၢ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢ မ့ၢ် online ဒီးအပှၤသုးဖိသ့ၣ်တဖၣ်န့ၣ် မ့ၢ်ပှၤလၢအမၤသံလီၤတူာ်လီၤဆ့ဝဲဒၣ် ပှၤဆွံၣ်ပှၤမျိုးလၢကီၢ်ပယီၤအပူၤန့ၣ်လီၤ. အဝဲန့ၣ် ပှၤလၢအလဲၤတၢၢ်တၢ်မး Chin Human Rights Organization မ့ၢ်ဝဲဒၣ် ပှၤဆီတကလုာ် လၢအပူၤကွံာ်ဖဲမဟါတနံၤလီၤ ဘၣ်ယၤယတဲဂ့ၤတံၤသကိးလၢပှၤဆီကလုာ်သ့ၣ်တဖၣ် အသုဝဲဟူးဂဲၤဝဲဒၣ် လၢအိၣ်လၢကီၢ်အမဲရကၤသ့ၣ်တဖၣ်န့ၣ် အဝဲအိၣ်ဒီးတၢ်ကရၢကရိတဖုပာ်ဖျါထီၣ်ဝဲဒၣ်လီၤလီၤဆီဆီ လၢပယီၤသုးန့ၣ် အိၣ်ဒီးအတၢ်ကူၣ်လၢကမၤသံလီၤတူာ်ပှၤခရံာ်ဖိ လၢကီၢ်ပယီၤအပူၤန့ၣ်လီၤ. တဝီညါအံၤ Chin ကဒီးလီၤ အသုဝဲဟူးဂဲၤကဒီးဝဲဒၣ် လဲၤတၢၢ်ဝဲဒၣ်ပယီၤန့ၣ်လၢ ติมอร์เลสเต အကီၢ် ပှၤကလုာ်တဖုအံၤ ဆီကလုာ်အံၤမ့ၢ် ပှၤကလုာ်တဖုလၢ လီၤပာ်သူၣ်ပာ်သးဒိၣ်မးဆၢကတီၢ်နၣ်ရံၣ်ခါအံၤ အသုဝဲတဟူးဂဲၤထဲလၢကီၢ်ပယီၤပူၤလၢၤဘၣ် ခဲခါအံၤလဲၤဟူးဂဲၤလၢထံဂုၤကီၢ်ဂၤလံ. အဝဲဒိၣ်န့ၣ်လဲၤဟူးဂဲၤလၢအမဲရကၤကီၢ် အံၤဒိၣ်ဟဲဟူးဂဲၤဒီးလၢ ติมอร์เลสเต အကီၢ် ဝံၤဘျီကွဲးဝဲဒၣ်ဆူမဲာ်ညါ တဲဝဲဒၣ် ติมอร์เลสเต န့ၣ်ဒီး အဝဲမ့ၢ်ဝဲဒၣ် ASEAN member သီသံၣ်ဘှဲကီၢ်တဘ့ၣ် အဝဲဒၣ် တဲဝဲဒၣ်ကကအံၤ นับเป็นการดำเนินคดีลักษณะนี้ครั้งแรกที่ประเทศสมาชิกอาเซียนฟ้องรัฐสมาชิกอาเซียนด้วยกันเอง အဝဲန့ၣ်တဲဝဲဒၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤအတိၢ်ခိၣ်ကတၢၢ်တဘျီ လၢ ASEAN ထံကီၢ်ကဒဲကဒဲ လိာ်ဘၢလိာ်ကွီၢ်လီၤအသးန့ၣ်လီၤ. ခီဖျိလၢပှၤလဲၤတၢၢ်ဝဲဒၣ် ติมอร์เลสเต အဃိသတးဒီးန့ၣ်ဒီး ติมอร์เลสเต ဃီဒီးအဝဲ အိးထီၣ်ဝဲဒၣ်စံၣ်ညီၣ်ကွီၢ် ခီပညီကဘၣ်ဃိထံဝဲ ခီပညီန့ၣ် ကဲဒ်သိးဒီး ပှၤဆီသ့ၣ်တဖၣ်အခၢၣ်စး လၢကဂဲၤန့ၢ်ခဲးတၢ်လၢပှၤဆီသ့ၣ်တဖၣ်အဂီၢ်က့လီၤ. အဃိန့ၣ်ဒီးတလီၤဆီဒီး ASEAN ထံကီၢ်ကဒဲကဒဲဂဲၤလီၤအသးဘၣ်. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် ဒုးပှၤလၢပယီၤသုးတကပၤ တဲဝဲဒၣ်လၢ ได้ยื่นหนังสือประท้วงติมอร์เลสเต โดยกล่าวหาว่าเป็นการแทรกแซงกิจการภายใน และขัดต่อหลักไม่แทรกแซงของอาเซียน ပယီၤတကပၤသနာ်က့ ဆှၢထီၣ်ဝဲဒၣ်လံာ်ထီဒါလၢ ติมอร์เลสเต အအိၣ် တဲဝဲဒၣ် ติมอร์เลสเต နဲဒၣ်တမ့ၢ် ASEAN ကီၢ်စၢဖှိၣ်ဒ်သိးသိး, ဒီး ASEAN ကီၢ်စၢဖှိၣ်အိၣ်ဒီးအတၢ်ဘျၢတခါန့ၣ် သ့ၣ်ညါမ့ၢ်ယၤ, တဲဝဲဒၣ်အတၢ်ဘျၢတခါန့ၣ် စံးဝဲဒၣ်လၢ ပတဘၣ်ဂီၤစုဂီၤခီၣ်လၢ အာစံယၣ်ကီၢ်ကဒဲကဒဲအတၢ်ဂ့ၢ်တၢ်ကျိၤတဂ့ၤ. အဝဲန့ၣ် အဲၣ်ဒိးတဲဝဲဒၣ်လၢ Timor-Leste အတၢ်ဟူးတၢ်ဂဲၤတဘျီညါအံၤ ကမၣ်ဝဲဒၣ် အာစံယၣ်ထံကီၢ်အတၢ်ဘျၢန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ หน่วยข่าวระบุว่าหน่วยงานยุติธรรมของติมอร์เลสเต ได้แต่งตั้งอัยการอาวุโสขึ้นตรวจสอบคำร้องแล้ว ချ့ဘၣ် လၢ Timor-Leste သနာ်က့ အဝဲပာ်ထီၣ်ဝဲဒၣ် အပီၢ်ရီယူးယီၣ်တဂၤ လၢကဃိထံဝဲဒၣ်ကီၢ်ပယီၤ အတၢ်ဂ့ၢ်တၢ်ကျိၤ ဒ်သိးဒီးပှၤဆီဖိ လဲၤတၢၣ်ဝဲဒၣ်အီၤအဂ့ၢ်န့ၣ်လီၤ. တဲဝဲဒၣ် โดย CHRO เรียกร้องให้มีการตรวจสอบอย่างเป็นทางการ ภายใต้หลักเขตอำนาจศาลสากล ซึ่งเปิดทางให้รัฐสามารถดำเนินคดีกับอาชญากรรมร้ายแรงได้ ไม่ว่าคดีจะเกิดในประเทศใดก็ตาม တၢ်ဟူးတၢ်ဂဲၤတခါအံၤန့ၣ် အဝဲသူဝဲဒၣ် တၢ်စိတၢ်ကမီၤတခါကိးဝဲဒၣ်လၢ เขตอำนาจศาลสากล စံၣ်ညီၣ်ကွီၢ် ပကတဲဒ်လဲၣ် universal အစံၣ်ညီၣ်ကွီၢ် လၢအဝဲကစံၣ်ညီၣ်ပီတ့ တၢ်မူးတၢ်ရၤလၢကဲထီၣ်အသးလၢတၢ်လီၢ်တတီၤလၢ်လၢ်မ့ၢ်ဂ့ၤ လၢဟီၣ်ခိၣ်တဖျၢၣ်အံၤအဖီခိၣ်သ့န့ၣ်လီၤ. အဝဲန့ၣ် CHRO နီၤ Chin Human Rights အဝဲဃ့ထီၣ်ဝဲဒၣ်ကကန့ၣ် လၢ Timor-Leste န့ၣ် ကသူဝဲဒၣ် တၢ်စိတၢ်ကမီၤတခါအံၤ လၢကလိးဘၢလိးကွီၢ်ပယီၤအဂီၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် คำกล่าวหากองทัพเมียนมาว่า คำร้องกล่าวหากองทัพเมียนมาว่า การละเมิดสิทธิมนุษยชนอย่างร้ายแรงในรัฐชิน รวมถึงการข่มขืนหญิงตั้งครรภ์ 7 เดือนต่อหน้าสามี လၢဆီပှၤခွဲးယာ်ဂ့ၢ်ဝီလဲၤတၢၣ်ဝဲဒၣ် ပယီၤတဘျီညါအံၤန့ၣ် တၢ်ကမၣ်န့ၣ် အိၣ်တဘျုးထံၣ်ညါ, တၢ်ကမၣ်အကျါတထံၣ်န့ၣ် တဲဝဲဒၣ်လၢ ပယီၤသုးန့ၣ် မၤတရီတပါဝဲဒၣ် ပှၤမိၢ်ဒၢ 7 လါတဂၤလၢအဝၤမဲာ်ညါ, ဝံၤဘျီန့ၣ် မၤသံဒီဂီၢ်ဝဲဒၣ် ပှၤသဝီဖိအဂၤ 10 ဝံၤဘျီန့ၣ် တဲဝဲဒၣ် ซึ่งมีทั้งนักข่าวและเด็กชายอายุ 13 ปี ပၣ်ဃုာ်စ့ၢ်ကီးဒီး ပှၤမၤတၢ်ကစီၣ် ဒီးပှၤဖိသၣ်ပိာ်ခွါ 13 နံၣ်တဂၤ တကးဒံးဘၣ် တဲဝဲဒၣ်ပယီၤသုးအံၤန့ၣ် မၤဟးဂူာ်ဟးဂီၤ ပှၤခရံာ်ဖိအတၢ်ဘူၣ်တၢ်ဘါလီၢ် လၢလဲၤတကးဒံးဘၣ် တဲဝဲဒၣ်ပယီၤသုးအံၤန့ၣ် လဲၤတၢၤလီၤဝဲဒၣ်မ့ၣ်ပိၢ်လၢတၢ်ဆါဟံၣ် လၢအအိၣ်ဒီးပှၤလၢအမၤတၢ်ဘၣ်ဃးဒီးတၢ်ကူစါယါဘျါသ့ၣ်တဖၣ်န့ၣ် အလီၢ်အကျဲ အဃိသတးဒီးန့ၣ် တဲဝဲဒၣ်ပှၤဆိးက့တနီၤသံလၢပယီၤတၢ်လဲၤတၢၤလီၤမ့ၣ်ပိၢ်လၢတၢ်ဆါဟံၣ်အပူၤလီၤ. ဝံၤဘျီန့ၣ်ဒီး တၢ်မၤဟးဂူာ်ဟးဂီၤစ့ၢ်ကီးဝဲဒၣ်ခရံာ်ဖိ အတၢ်ဘူၣ်တၢ်ဘါအလီၢ် ဒီးတၢ်သူၣ်ထီၣ်လၢပှၤကမျၢၢ်သ့ၣ်တဖၣ်အဂီၢ်တဘျုးတီၤညါန့ၣ်လီၤ. တၢ်မူးတၢ်ရၤတခါအံၤန့ၣ် အလဲၤလီၤဂာ်ဒ်သိးဒီး အဝဲဒၣ်ပှၤဆီဖိလၢကီၢ်အမဲရကၤသ့ၣ်တဖၣ်အတၢ်ဟူးတၢ်ဂဲၤလၢယတဲဂုာ်တမူတကိးလီၤ. မ့မ့ၢ်ယကန့ၣ် ဒုးသ့ၣ်ညါပှၤလံ ဒီပုၢ်ဒီဝဲၢ်သ့ၣ်, အခီပညီပှၤဆီဖိသ့ၣ်တဖၣ်အံၤန့ၣ် ဖီၣ်လီၤအစု, ဖီၣ်လီၤအစုလၢကဂဲၤနီၢ်ကီၢ်ပယီၤ ဘၣ်ဃးဒီးတၢ်မူးတၢ်ရၤတခါအံၤ, အိၣ်လၢအမဲရကၤဒီးလဲၤဂဲၤဝဲ, အိၣ်လၢကီၢ်ပယီၤပူၤသ့ၣ်တဖၣ်ဒီး လဲၤတၢၣ်လၢပယီၤကီၢ်အပီၢ်ရီတသ့ဘၣ်အဃိန့ၣ် အဝဲဆၢၣ်သၢအီၣ်ဝဲဒၣ် Timor-Leste လၢကမၤန့ၢ်ခဲးတၢ်လၢအသုဝဲသ့ၣ်တဖၣ်အဂီၢ်န့ၣ်လီၤ. ပှၤတဂၤဧၢ ပှၤဆီအံၤပှၤခိၣ်နူာ်ဖးဖံးအညါ မ့မ့ၢ်ကန့ၣ်န့ၣ် ဝံၤဘျီန့ၣ် တဲဝဲဒၣ် ဆီပှၤခွဲးယာ်ဂ့ၢ်ဝီအခိၣ် အမံၤလၢ စါလါအံၤ စါအူအံၤန့ၣ် အဝဲတဲဝဲဒၣ် ระบุว่าประวัติศาสตร์การต่อสู้เพื่อเอกราชของติมอร์เลสเต จะทำให้เกิดความรู้สึกเป็นน้ำหนึ่งใจเดียวกับประชาชนเมียนมาที่กำลังเผชิญความรุนแรงจากรัฐบาลทหารอย่างต่อเนื่อง အဝဲလဲၤခွဲးတရူးထီၣ်ဝဲဒၣ် Timor-Leste န့ၣ် တဲဝဲဒၣ် Timor-Leste မ့ၢ်ကီၢ်တဘ့ၣ် လၢအသုဝဲသ့ၣ်တဖၣ်ကန့ၢ်က့ၤထံကီၢ် ဒီးတၢ်သဘျ့အဂီၢ်န့ၣ် အသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးလၢတၢ်သူၣ်တဖျၢၣ်ဃီတၢ်သးတဖျၢၣ်ဃီ အဃိသတးဒီးန့ၣ် တဲဝဲဒၣ်သးဝဲ ခီပညီပှၤဆီဖိသ့ၣ်တဖၣ်နီၤ အသုဝဲသ့ၣ်တဖၣ်န့ၣ်ဒီး ဘၣ်သဂၢၢ်တၢ်ကီတၢ်ခဲ လၢကီၢ်ပယီၤပူၤတလီၤဆီဒီးပှၤ Timor-Leste လၢညါသ့ၣ်တဖၣ်န့ၣ်ဘၣ်. အဃိသတးဒီးန့ၣ် ခါခါအံၤ ကီၢ်ပယီၤပူၤန့ၣ် တၢ်မၤနၢၤအီၣ်ဃီၣ် တၢ်ဆူၣ်မဲာ်က့ၤမဲာ်သ့ၣ်တဖၣ်လၢပယီၤသုးမၤဝဲဒၣ်န့ၣ် ဖျိဖျိဖျါဖျါန့ၣ်လီၤ. အခီပညီန့ၣ် အဝဲပတြၢၤဝဲဒၣ် Timor-Leste နီၤ Timor-Leste ကန့ၢ်က့ၤထံကီၢ်အဂီၢ်န့ၣ်ဒီး အသုဝဲသ့ၣ်တဖၣ်န့ၣ် အိၣ်ဒီးတၢ်ဂုာ်ကျဲးစၢး, အဃိသတးဒီးန့ၣ် ပှၤဆီဖိသ့ၣ်တဖၣ် နီၤ ကဘၣ်ဂုာ်ကျဲးစၢးထီဒါက့ၤဝဲဒၣ် ပယီၤသုးအတၢ်အၢတၢ်သီသ့ၣ်တဖၣ်အံၤစ့ၢ်ကီးန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ် ด้านผู้เชี่ยวชาญ และนักกฎหมายสิทธิมนุษยชน มองว่าการตัดสินใจเปิดกระบวนการทางกฎหมายของติมอร์เลสเต อาจจะกลายเป็นบรรทัดฐานใหม่สำหรับอาเซียน ထံၣ်န့ၣ် နီၤ ပှၤလၢအပဲာ်ထံနီၤဖးတၢ်န့ၣ် နီၤ လီၤဆီဒၣ်တၢ်ပှၤပဲာ်ထံနီၤဖးတၢ်လၢအမ့ၢ်ပှၤခွဲးယာ်ဂ့ၢ်ဝီသ့ၣ်တဖၣ်န့ၣ် အဝဲထံၣ်ဝဲဒၣ်ကကါအံၤ တဲဝဲဒၣ် Timor-Leste အတၢ်အိးထီၣ်န့ၢ်ဝဲဒၣ်ပှၤဆီဖိသ့ၣ်တဖၣ်အတၢ်ခွဲးတၢ်ယာ် လၢကလဲၤလိာ်ဘၢလိာ်ကွီၢ်ဝဲဒၣ် မင်းအောင်လှိုင် ဒီးအပဒိၣ်သ့ၣ်တဖၣ် လၢအထံလီၢ်ကီၢ်ပူၤလၢ Timor-Leste အကီၢ်ပူၤန့ၣ် အဝဲန့ၣ်ဘၣ်တဘၣ်တဲဝဲဒၣ် ကမ့ၢ်က့ၤဝဲဒၣ် တၢ်အိၣ်ဆၢထၢၣ်အသီ standard အသီလၢ อาเซียน သ့ၣ်တဖၣ်အဂီၢ်သ့ တဲဝဲဒၣ် เพราะที่ผ่านมา อาเซียนยึดหลักไม่แทรกแซงกิจการภายในของประเทศสมาชิกอย่างเหนียวแน่น ဘၣ်မနုၤအဃိသတးလဲၣ် တဲဝဲဒၣ်လၢအပူၤကွံာ်န့ၣ် อาเซียน ဟံးဃာ်ဝဲဒၣ်အတၢ်ခီၣ်တဃာ် တခါဃီလၢယတဲဖဲမုၢ်ကၢၢ်န့ၣ် လၢတဂီၤစုဂီၤခီၣ်ဘၣ်ဃးဒီး อาเซียน ကီၢ်ကဒဲကဒဲဘၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် Timor-Leste အတၢ်ဆၢထၢၣ်လၢကတၢၢ်န့ၢ်ခဲးဝဲဒၣ်ပှၤဆီဖိသ့ၣ်တဖၣ်အဂီၢ်အံၤန့ၣ် ဘၣ်တဘၣ် အဝဲအံၤန့ၣ် ကမ့ၢ်က့ၤဝဲဒၣ် ခီၣ်ဆၢထၢၣ် လီၢ်ဆၢထၢၣ် လၢအသီတခါလၢ อาเซียน ကီၢ်စၢဖှိၣ်သ့ၣ်တဖၣ်အဂီၢ်န့ၣ်လီၤ. တၢ်လဲၤလၢညါအိၣ်လၢခံ တၢ်လဲၤလၢခံအိၣ်လၢညါ ဘၣ်ဒီးကမ့ၢ်တၢ်တခါအံၤအီၤနီၤ ပှၤသ့ၣ်တဖၣ်န့ၣ် ပှၤဟဲလၢတၢ်လီၢ်ခံနာ်က့ လဲၤလၢတၢ်မဲာ်ညါအီၤ Timor-Leste အကီၢ်န့ၣ် ဒီးဆီအတၢ်ဟူးတၢ်ဂဲၤတခီညါအံၤ လီၤဆိကမိၣ်က့ၤနၤ အဟူးဂဲၤတၢ်ခါန့ၣ် ယကနၣ်ဂံၢ်ဘၣ်ကျိၤလဲၤဂ့ၤမး အိၣ်က့ၤလၢပပှၤကညီလီၤ ယဆိကမိၣ်သး ပကဘၣ်ကွၢ်လိက့ၤလီၤ ပှၤတဂၤဧၢ တၢ်တခါအံၤ ဆီဟူးဂဲၤလံ ယကွၢ်အဟူးဂဲၤတၢ်ခါန့ၣ် အတၢ်ဘၣ်နီၢ်မုၢ်နီၢ်လီၤ ဒ်သိးဒီးကမၤလီၤကူဝဲဒၣ်ပယီၤသုးပဒိၣ်တဖုအံၤန့ၣ် Timor-Leste မ့မ့ၢ်ကီၢ်လၢအဖိဆံးတဘ့ၣ်ဘၣ်ဆၣ်သနာ်က့ အဝဲ မ့ၢ်ဒၣ်ထံကီၢ်နၤဧၢ ပှၤတဂၤ မ့ၢ်ဆံးဘၣ်ဆၣ်သနာ်က့ဒီး အမံၤအသၣ် အလီၢ်အလၤမ့ၢ်ထံကီၢ် လၢအိၣ်ဒီးတၢ်သဘျ့ အိၣ်ဒီးအခိၣ်အနၢ် အိၣ်ဒီးအပဒိၣ်ပပှၢ် အိၣ်ဒီးအကျိၣ်အစ့ အိၣ်ဒီးအသုးမုၢ်သံၣ်ဘိ အိၣ်ဒီးအမုၢ်ကျိၤဝဲၤကွာ် အဃိသတးဒီး အလီၢ်အိၣ်လၢအဝဲ ကဆၢထၢၣ်ဒီးဂဲၤပယီၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢလီၤဆိကမိၣ်တခါ ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.